တဲမ့ၢ်ဒိၣ် ဖဲလၢသရၣ်ခ့ဘါထုကဖၣ်အခါန့ၣ် ဒ်သိး တူၢ်ဝဲလၢ ဒ်သိးတၢ်လၢမၤမၢ်သ့ၣ်တဖၣ်န့ၣ် ဟဲဖျါအီၤဘျီန့ၣ် ကစၢ်ယ့ၣ်ၡူးခရံာ်တူၢ်သံန့ၢ်ကွံာ်ပှၤဘျီန့ၣ် ဒ်သိးလၢ ဒ်သိး ယသံအီၤဒီးဂၤလီၤ လီၤမး နတခဲမး free လံဧါ, နတူၢ်ဘၣ် peace တူၢ်ဘၣ်တၢ်သံမုၢ်သံမုၢ်ဧါ, ဖှံလီၤအလိၤ, တသံအီၤဒီးတဂၤ electricity ဒုးအိၣ်လၢတပူၤလံ, ယ့ၣ်ၡူးဒုးအိၣ်လၢ ခါဆူမဲာ်ညါ နကကဲထီၣ်ပှၤခိၣ်ပှၤနၢ် နကကဲထီၣ်ကစၢ်ယွၤအတၢ်ဖံးတၢ်မၤလီၤ. နပာ်စုလၢပှၤလိၤကဘျါဒ်သိးပဝဲသ့ၣ်တဖၣ်လီၤ. တၢ်နါကဟးထီၣ် တၢ်ယါဘျါကအိၣ်, မုၢ်တနံၤ ပှၤလၢအဒိၣ်ထီၣ်မ့ၢ်တပာ်လံာ်ပာ်ကဲဘၣ်န့ၣ် ဘၣ်ပလီၢ်သးဒၣ်ဝဲ, တၢ်လၢကစၢ်ယွၤမၤတၢ်တဟါညါအံၤ ခါဆူမဲာ်ညါ သုကကဲထီၣ်ကစၢ်ယွၤအခ့အပှၤအဃိလီၤ. ကစၢ်ယ့ၣ်ၡူးခရံာ်ဟဲဒုးဟ့ၣ်ဒုးအီၤလၢထံမူလံ. တၢ်လၢတသံတီတုၤထီၣ်တၢ်သ့ၣ်တဖၣ်န့ၣ် electricity မး, ကဲဝဲဒၣ်လၢကစၢ်ယ့ၣ်ၡူးခရံာ်ဟဲဟ့ၣ်ပှၤတၢ်သ့ၣ်တဖၣ်န့ၣ် အအိၣ်လၢပပူၤ, တုၤမ့ၢ်အဂၢ်လိာ်သးလၢပှၤလိၤန့ၣ် ကစၢ်ယွၤမၤတၢ်လီၤန့ၣ်, တထံၣ်ဧါ. ပဝဲခံဂၤပကဲကစၢ်ယွၤအခ့အပှၤ, ကစၢ်ယွၤဖှူပှၤ ပတၢ်အိၣ်မူဆီတလဲကိးဂၤဒဲးလီၤ. လၢညါပတပိာ်ကျိၤနီတဂၤဘၣ်. ပကဲထီၣ်ပှၤခရံာ်ဖိဂ့ၤ အမံၤနၤမဲာ်က ပကဲပမံၤပှၤခရံာ်ဖိလီၤ, မိၢ်လုၢ်ပၢ်လၢ်ခရံာ်ဖိလီၤ. ပအီသံးပအီမ့ၤ ပမၤဖဲကတိၤလီၤ. ပမၤတၢ်ဒဲးဘး ပတတူၢ်ဘၣ် ပတသံဘၣ် ပမၤတၢ်ဒဲးဘး ပသးမုာ်လီၤ ပမၤတၢ်, အိၣ်ဒီးတၢ်သူၣ်က့ၣ်သးကါ ပသးမုာ်လီၤ. တုၤမ့ၢ်နဒိးန့ၢ်ယ့ၣ်ၡူးလၢနပူၤန့ၣ် နကသူၣ်က့ၣ်သးကါပှၤညီတအိၣ်လၢၤဘၣ်. ကစၢ်ယ့ၣ်ၡူးခရံာ်အသးစီဆှံသးဝဲန့ၣ်တအဲၣ်ဝဲဘၣ်. အၤမ့ၣ်.